နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ. တနၤညါယကပာ်ဖျါထီၣ် ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်နီၤ, လဲၤဆိလၢပှၤတိခိၣ်တဂၤနီၤ. တၢ်တဂၤအံၤ ဆှၢဃီၤဝဲဒၣ်စ့ 13020 ဒီး 87 စတၢ်နီၤ, 87 စတၢ်ဟဲဒုးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 13020 န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အဝဲတပာ်ဖျါအမံၤဘၣ်, ဘၣ်ဆၣ်နာ်က့ဒီးန့ၣ်ဒီး ကဲဝဲဒၣ်ပှၤဒီဒိၣ်ခံဂၤနီၤ လၢတပာ်ဖျါအမံၤဘၣ်. အသုဝဲခံဂၤန့ၣ် အိၣ်ဝဲဒၣ်တၢ်လီၢ်န့ၣ် လၢ Clarksville လၢ Arkansas ကီၢ်အမဲရကၤနီၤ. အဝဲစ့သ့ၣ်တဖၣ်အံၤန့ၣ် မၤစၢၤဝဲဒၣ် ပှၤဘၣ်ကီဘၣ်ခဲနီၤ လၢယသကိး Karen So အဝဲပာ်ဖျါထီၣ်ဝဲဒၣ်န့ၣ်နီၤ, တၢ်လီၢ်တၢ်ကျဲခီန့ၣ် လၢသုးက့ဃုဟီၣ်ကဝီၤလီၤနီၤ. ဒီးအဝဲဒၣ်ဟ့ၣ်ဃာ်ယၤဒီးတၢ်ဆဲးကျိးနီၣ်ဂံၢ်ဒီးသုးခိၣ်တဂၤနီၤ, ဒီးစ့တခါန့ၣ် တဲဝဲဒၣ် ပာ်ဃာ်ဆိပာ်စၢၤဖဲယအိၣ်နီၤ, မၤစၢၤဝဲဒၣ်ပှၤဘၣ်ကီဘၣ်ခဲန့ၣ် 93020 နီၤ, 93020 အဃိသတးဒီးန့ၣ်ဒီး စ့တခါအံၤအိၣ်ပာ်စၢၤဒၣ်ဝဲ လၢယအိၣ် ဝံၤဘျီန့ၣ်ဒီး Karen So န့ၣ် အဝဲကဆှၢအါထီၣ်ဝဲဒၣ်အိၣ်တခါခံခါဒံးနီၤ, မ့ၢ်ဝံၤမးန့ၣ်ဒီး ကမၢယလဲၤဟ့ၣ်လီၤက့ၤဝဲဒၣ် လၢသုးခိၣ်တဂၤအစုပူၤန့ၣ်လီၤ. ဝံၤဘျီအစ့အိၣ်တ့ၢ်က့ၤတမၢန့ၣ်ဒီး အဝဲဟ့ၣ်လီၤယၤနီၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤဒီဒိၣ်ခံဂၤလၢတပာ်ဖျါမံၤဘၣ်, အိၣ်ဝဲဒၣ်လၢ Clarksville လၢ Arkansas ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ ဆှၢဃီၤဝဲဒၣ်စ့တမၢတပီနီၤ လၢယပုၢ်အ bank account ပူၤ, စ့တမၢတပီအံၤန့ၣ်ဒီး ယသံကွၢ်ပှၤမၤစၢၤတၢ်အမံၤ အဝဲတတဲယၤဘၣ်နီၤ, တဲဝဲဒၣ်လၢတလိၣ်ပာ်ဖျါသးမံၤဘၣ်နီၤ, သးအိၣ်ဖဲကီၢ်ဆၢအံၤလီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး အစ့တမၢတပီန့ၣ် အဝဲမၢလီၤဃာ်ယၤတဲဝဲဒၣ် မၢမၤစၢၤဝဲဒၣ်သုးခိၣ်အဲၣ်စ့ဝါနီၤ ခဲလၢာ်န့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤမၤစၢၤတၢ်လၢတပာ်ဖျါအမံၤဘၣ်တဂၤနီၤ, အိၣ်ဝဲဒၣ်လၢထံဆၢကီၢ်ဆၢအံၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါ အကတၢၢ်တဂၤနီၤ, တနံၤအဝဲ မဟါဒီးတနံၤညါန့ၣ် ပှၤဆှၢဃီၤစ့အိၣ်ဒၣ်သၢခါလီၤနီၤ. လၢအကတၢၢ်တဂၤအံၤန့ၣ် အဝဲဆှၢဃီၤဝဲဒၣ်စ့နီၤ 2237 ဘး ဒီးစတၢၣ် 30, စတၢၣ် 30 ဂၤဒုးထုးထီၣ်တန့ၢ်စ့ဘၣ်နီၤ, န့ၢ်ဘၣ်ဝဲဒၣ်စ့ 2237 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးလီၤဝဲဒၣ်အမံၤလၢ Will London, ပိာ်မုၣ်ကရၢနီၢ်ခိနီၢ်သး ဒီးကညီတၢ်ကရၢကရိပာ်ဖှိၣ်မၤသကိးနီၤ. Will London တခါအံၤန့ၣ် တမ့ၢ်လၢအဝဲ England ဘၣ်နီၤ, လၢကီၢ် Canada နီၤ, အသုဝဲသ့ၣ်တဖၣ်အိၣ်လၢကီၢ် Canada န့ၣ်လီၤ. ဝံၤဘျီန့ၣ်ဒီးစ့န့ၣ် အဝဲမၢလီၤဃာ်ယၤဒ်အံၤနီၤ, တိခိၣ်တခါန့ၣ်ဒီး မၢမၤစၢၤဝဲဒၣ်သုးခိၣ်အဲၣ်ခွံန့ၣ် 10000 ဘး, ဆူမဲာ်ညါတခါကဒီးန့ၣ် မၢမၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် 10000 ဘးစ့ၢ်ကီး. ဝံၤဘျီအစ့အိၣ်တ့ၢ်က့ၤဝဲဒၣ် 237 ဘးန့ၣ် အဝဲဒၣ်ဟ့ၣ်လီၤယၤနီၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် Will London ပိာ်မုၣ်ကရၢနီၢ်ခိနီၢ်သး ဒီးကညီတၢ်ကရၢကရိပာ်ဖှိၣ်မၤသကိးနီၤ ကီၢ် Canada နီၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. အဝဲအံၤမ့ၢ်ဝဲဒၣ် ကျိၣ်စ့နီၤ အတၢ်ပာ်ဖျါလၢမုၢ်တနၤညါအံၤန့ၣ်လီၤ. ဒီးဒုးသ့ၣ်နီၣ်ထီၣ်ကဒါက့ၤ ဒီပုၢ်ဒီဝဲၢ်တမူတကိးသ့ၣ်တဖၣ်တဘျီကဒီး ဖဲအပူၤကွံာ်နီၤ မဟါန့ၣ်ဒီးယပာ်ဖျါထီၣ် မဟါတဟါ ယပာ်ဖျါထီၣ်ဘၣ်ဃးဒီးသုးခိၣ်ဒးဘီနီၤ အဝဲလိၣ်ဘၣ်ဝဲဒၣ် တၢ်အီၣ်လၢအဃ့ထးသ့ၣ်တဖၣ်နီၤ စ့ဒုးပှၤတသံကွၢ်ယၤနီၤ လၢကကီၣ်ကးဆှၢဃီၤတၢ်မၤစၢၤနီတဂၤဒံးဘၣ်နီၤ. ဝံၤဘျီန့ၣ်ဆူမဲာ်ညါတခါန့ၣ်ဒီး သုးက့သၢနီၤ သုးပီၣ်လီအတၢ်လိၣ်တခါစ့ၢ်ကီးနီၤ ပှၤတသံကွၢ်သံဒိးလၢကမၤစၢၤယၤနီတဂၤဒံးစ့ၢ်ကီးဘၣ်နီၤ. အဃိသတးဒီးန့ၣ်ဒီး ဒုးသ့ၣ်နီၣ်ထီၣ်ကဒါက့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ. မ့မ့ၢ်လၢသုးက့သၢတကပၤဃီန့ၣ်ဒုး အသုဝဲအိၣ်ဒီးအတၢ်တီၤဖးဒိၣ်ညါနီၤ လၢကဖံးကမၤတၢ်န့ၣ် အဃိသတးဒီးန့ၣ်ဒီး မ့ၢ်ဒိးန့ၢ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်တၢ်ဆီၣ်ထွဲနီၤ ကမ့ၢ်တၢ်ဂ့ၤနီၤ ဒီးကမ့ၢ်အသုဝဲသ့ၣ်တဖၣ်အခီၣ်တဃာ်စ့ၢ်ကီး လၢအသုဝဲကမၤတၢ်နီၤ ခါဆူညါသ့ဝဲဒၣ်အဂီၢ်န့ၣ်လီၤ. မ့မ့ၢ်လၢသုးခိၣ်ဒးဘီဃီန့ၣ်ဒီး ယဆိကမိၣ်သးလၢပှၤအဲၣ်ဘၣ်အီၤဒုးအိၣ်ကစီဒီနီၤ အဃိသတးဒီးန့ၣ်ဒီး ပဆၢမုၢ်လၢ်နီၤ လၢမ့ၢ်ဒိးန့ၢ်ဘၣ်ချ့ဒီး မၤသးယဲဒၣ်နာ်က့ဒ်ယမ့ၢ်ပှၤပာ်ဖျါထီၣ်တၢ်တဂၤအသိးဒီး ယသးကခုလီၤက့ၤနီၤ ကလီၤခုၣ်လီၤကဘၣ်ဝဲဒၣ်လၢယဂီၢ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်ကျိၣ်စ့ တၢ်ပာ်ဖျါလၢမုၢ်တနၤညါအံၤန့ၣ်လီၤ. ဒုးသ့ၣ်ညါတမူတကိးပှၤကွၢ်တၢ်ကစီၣ်သ့ၣ်တဖၣ်ခဲအံၤလီၤ. တၢ်ဘျုး.